ကွၢ်လီၤကွၢ်ဃီၤတၢ်ဆူလ့ကအီပူၤဒီးတဲဒၣ်ဝဲဒၣ်, ဃံလၤနၤလဲၣ်. ဖဲအခါဝဲန့ၣ် ပမ့ၢ်ပှၤအီရၢၣ်လီၤ. ဖုတဂၤန့ၣ် အခိၣ်ဆူၣ်လီၤဘၢအမဲာ်သၣ်အဃိ, ပကွၢ်ပတထံၣ်အမဲာ်သၣ်စ့ၢ်ကီးဘၣ်. အိၣ်တဆိးဖိ ပပာ်ဒူထီၣ်ပသးဒီး ပစးထီၣ်သံကွၢ်လီၤ. ဖုနမ့ၢ်မတၤလဲၣ်. ယတၢ်သံကွၢ်တကတၢၢ်ဒံးဘၣ်, အဝဲသံကွၢ်ပှၤ, သုတအဲၣ်ဒိးလဲၤဟးဒီးယၤဘၣ်. တၢ်လီၢ်လၢသုထံၣ်ဆိန့ၣ် မ့ၢ်ဒၣ်ပပှၤကညီအထံအကီၢ်လီၤ. သုသးမ့ၢ်အိၣ်ဟဲဘီၣ်ယခံ တဘၣ်ပျံၤတဂ့ၤ. ဖုတခီကဘၣ်လဲၤဧါ ကဘၣ်အိၣ်ဧါ ဆိကမိၣ်ဝဲတဘၣ်ဘၣ်. မ့မ့ၢ်ဖုဝါခိၣ်တခီ, တဲဒၣ်ဝံၤဒီး က့ၤလီၤဆူထံၣ်န့ၢ်ထံးလီၤ. က့ၤလီၤတုၤထံၣ်န့ၢ်ထံးဒီး အိၣ်ခိးဒံးပှၤတစဲးဖိလီၤ. ပတလဲၤပိာ်အခံဘၣ်သတး ဒီးသံကွၢ်ကဒီးပှၤ, သုကလဲၤဧါ, သုမ့ၢ်လဲၤဒီးဟဲ. ထဲန့ၣ်တဘျီ ယတအိၣ်ခိးဖုလၢၤဘၣ်. လၢယသးပူၤတခီ, ဖုမ့ၢ်တအဲၣ်ဒိးလဲၤဘၣ် ကအိၣ်တ့ၢ်ဒၣ်ဝဲ. ယကလဲၤဃီၤဆူထံၣ်န့ၢ်ထံး ဖဲဖုဝါခိၣ်အိၣ်ခိးလီၤပှၤအလီၢ်လီၤ. ယကွၢ်ဆိက့ၤဖုဒီး ယထံၣ်လၢအဝဲစ့ၢ်ကီး ဟဲလီၤလၢကုၢ်ကပၤကၤရၤကၤရၤလီၤ. ပလဲၤတုၤဖုဝါခိၣ်အကပၤဒီး ပဆၢထၢၣ်အိၣ်လၢအချၢဘှီၣ်ကလာ်လီၤ. တစိၢ်ဖိ အဝဲတဲဒီး, တၢ်လီၢ်အံၤ ပှၤဟဲတသ့ကိးဂၤဒဲးဘၣ်. မ့ၢ်ပှၤသူပှၤပှိၤသ့ၣ်တဖၣ်အိၣ်ဆီၣ်အလီၢ်လီၤ. ပှၤသ့ၣ်တဖၣ်အံၤ တစိာ်တၢ်ထုတၢ်ဘၣ်. သးဘၣ်အၢတၢ်အ့ၣ်လိာ်ဆိးက့လိာ်သးနးမးလီၤ. လၢအဝဲသ့ၣ်အသီအကျါ တၢ်လံၣ်တၢ်လီတအိၣ်ဘၣ်. တၢ်ဆီၣ်ဘံၣ်မၤနၢၤလိာ်သးတအိၣ်ဘၣ်. ပှၤတဖၣ်အံၤ အဲၣ်တၢ်မုာ်တၢ်ခုၣ်လီၤ. ပာ်ဖျါထီၣ်အတၢ်အဲၣ်လၢပှၤတဂၤဒီးတဂၤအဖီခိၣ်ထီဘိလီၤ. မ့ၢ်ထံၣ်ပှၤလၢအလိၣ်တၢ်မၤစၢၤတဂၤလၢ်လၢ်န့ၣ် အစုချ့လၢကမၤစၢၤဝဲလီၤ. လၢတၢ်န့ၣ်အဃိ တၢ်လီၢ်အံၤ ပှၤဖှီၣ်ပှၤယာ်တအိၣ်ဘၣ်. တၢ်သးသမူတအီၣ်ဝဲဘၣ်. တၢ်မၤသံတၢ်သးသမူစ့ၢ်ကီးတအိၣ်ဘၣ်. ပှၤလၢအတပာ်လုၢ်ပာ်ပှ့ၤတၢ်သးသမူဒီး န့ဆၢၣ်တၢ်ဘၣ်တ့သ့ၣ်တဖၣ်န့ၣ် ဟဲနုာ်ဆူဘီမုၢ်အံၤအပူၤ တၢ်ပျဲတအိၣ်ဘၣ်. ဘၣ်မနုၤအဃိလဲၣ်န့ၣ် အဝဲသ့ၣ်တဖၣ်မ့ၢ်ပှၤထီဒုၣ်ထီဒါဒီးပှၤဖဲအံၤလီၤ. တဲဒၣ်န့ၣ်ဝံၤဒီး ယၤဒီးအစုခံကီၢ်ဆူပအိၣ်လီၤ. အသီခိၣ်န့ၣ် ပဖီၣ်အစုတဘူၣ်ဘၣ်. လၢတၢ်ပျံၤတၢ်ဖုးအပူၤ ပစးထီၣ်ဖီၣ်ကွၢ်အစုတုၤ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 ဒီး အဝဲတဲဒၣ်ကဒီး မၤချ့ချ့, တြဲၤကကးတံာ်ကွံာ်အသး ယဝဲ. ထဲန့ၣ်ဒီးပဖီၣ်တၢ်အစုလၢစုစ့ၣ်တဂၤ ဆှါကလာ်ဒီး ဖုတခီလၢစုထွဲတခီပၤလီၤ. ဝံၤဒီးအဝဲဟးထီၣ်လီၤ. ခါထီၣ်အခီၣ်ဆူထံကျါဒီးလဲၤဝဲလီၤ. သီသီန့ၣ်ပပျံၤတၢ်လီၤ. ထံယီၢ်ဒီးပဘၣ်ယိၣ်လၢ ပကလီၤအုးအဃိ ပထုးတံာ်ဃာ်အီၤခံဂၤလီၢ်လီၤ. အဝဲအိၣ်ပတုာ်ဘၣ်အသးလီၤ. ပနၢ်ဟူအနံၤသီၣ်တစဲးဖိဝံၤ တဲဘၣ်ပှၤ ပျံၤတၢ်တဂ့ၤ, ယအိၣ်ဒီးသုလီၤ. အဝဲက့ၤကိးပှၤလၢထံဖ့ၣ်ခိၣ်လီၤ. ပတလဲၤတၢ်ဘၣ်, သနာ်က့ပဖျီလီၤ. မၤသးဒ်သိးကလံၤအူဒံးပှၤအသိးလီၤ. ပဘၣ်လဲၤခီဂာ်ထံလီၤဆူအခုၣ်သးတီတီ သီသီန့ၣ် ယကိာ်တၢ်လီၤ. ယဘၣ်ယိၣ်လၢထံလီၤဆူအံၤ ကဆီၣ်တံၢ်လီၤပှၤဆူထံလာ်လီၤ. သနာ်က့တုၤမ့ၢ်ပလဲၤတုၤလၢထံလီၤဆူအကျိၤဖးဒိၣ်အဖီလာ်တီတီန့ၣ် ထံတဘၣ်ပှၤနီတတိာ်ဘၣ်. ထံန့ၣ်ဟဲယွၤလီၤဘျၢဘျၢ ပဖီခိၣ်ပထံၣ်လီၤ. သနာ်က့တဘၣ်ပှၤဘၣ်. ပတဘၣ်ဆီၣ်စ့ၢ်ကီးဘၣ်. လီၤကမၢကမၣ်ပှၤဒိၣ်မးလီၤ. လၢထံလာ်တခီ ယထံၣ်ညၣ်သ့ၣ်တဖၣ် ဃ့ၢ်ဝ့ၤဝီၤဝဲဒၣ်အါအါဂီၢ်ဂီၢ်လီၤ. ပှၤဖိသၣ်လၢအယူၤဝ့ၤဝီၤသ့ၣ်တဖၣ် ဟဲယူၤဃီၤဆူပကပၤဒီး ထီၣ်ပှၤလၢအစုဝံၤ သရူးဃီၤစီၤစုၤယံၤအသးတဘျီဃီလီၤ. လိာ်ကွဲဒီးပှၤဒ်န့ၣ်ဒီး မုာ်ဘၣ်အဝဲသ့ၣ်အသးဒိၣ်မးလီၤ. ပအိၣ်ပကတၢၢ်ထံကုၢ်နံၤအခါ တြဲၤဖးဒိၣ်ခံဘ့ၣ်အိးထီၣ်အသးလီၤ. တစိၢ်ဖိဒီးပတုာ်ဃီၤဆူဘၣ်ခီလီၤ. ပတုာ်ဃီၤထံကုၢ်နံၤဒီး ပုၢ်ကီၢ်တဖၣ်ဟဲသဂၢၢ်ပှၤလီၤ. ထံၣ်လီၤဖုဝါခိၣ်တဘျီဃီ အဝဲသ့ၣ်ဆၢထၢၣ်အိၣ်ဂၢၢ်တပၢၢ်လၢကျဲကပၤခီဘီဘီလီၤ. ဟ့ၣ်အီၤလၢတၢ်ယူးယီၣ်လီၤ. အဝဲသ့ၣ်တဖၣ်ကူသိးဝဲဖျီၣ်ခံဝါကံၣ်ဃ့ ထါသးလၢထံပီၢ်ယဲၢ် လီၤစဲၤတုၤအခီၣ်ဒုးသၣ်လီၤ. ဒီးပှၤတဖၣ်န့ၣ် အနီၢ်ကစၢ်ဒုဒိၣ်မးလီၤ. ထဲသိးတုၤသိးလိာ်အသးလီၤ. အနီၢ်ကစၢ်ဒိၣ်န့ၢ်ထီန့ၢ်ယၤကိးဂၤဒဲးလီၤ. ပုၢ်ကီၢ်တဖၣ်အနီၣ်ဂံၢ်ကအိၣ်အဂၤ 20 ညါလီၤ. တုၤအပျဲၢ်အဘီၣ်တဖၣ်န့ၢ်တၢ်လီၢ်လၢကျဲကပၤခီဘီဘီဝံၤ, ပုၢ်ကီၢ်အခိၣ်ဒိၣ်တဂၤဟဲလီၤသဂၢၢ်ဖုဖဲ ဖုပှဲၤဒီးတၢ်နံၤတၢ်အ့လီၤ. ဟဲလီၤတုၤဖုအမဲာ်ညါတဘျီဃီ ယူာ်ထီၣ်အစုဆူဖုအအိၣ်ဒီးဆူၣ်လီၤအခိၣ်လီၤ. ဖုစ့ၢ်ကီး ဖီၣ်ထီၣ်အစုလီၤ. ယနၢ်ဟူအဝဲသ့ၣ်ဆၢဂ့ၤလိာ်သး, မ်တၢ်မုာ်အိၣ်လၢပသးပူၤကိးဂၤ, မ်တၢ်မုာ်အိၣ်လၢပထံလီၢ်ကီၢ်ပူၤတက့ၢ်. တဘျီအံၤယသ့ၣ်ညါလံ, ဖုဝါခိၣ်အံၤ မ့ၢ်ပှၤခိၣ်ဒိၣ်နၢ်လဲၣ်တဂၤလၢတၢ်လီၢ်အံၤလီၤ. ပမ့မ့ၢ်ပှၤတခီဘီမုၢ်ဖိသနာ်က့ မ့ၢ်လၢပဟဲပိာ်ဖုဝါခိၣ်အခံအဃိ ပုၢ်ကီၢ်သ့ၣ်တဖၣ်ယူးယီၣ်ပာ်ကဲပှၤဂ့ၤမးလီၤ. ပမ့ၢ်လဲၤဘၣ်လၢအဝဲသ့ၣ်အမဲာ်ညါန့ၣ် အဝဲသ့ၣ်တဖၣ်စုလီၤအခိၣ်လီၤ. အိၣ်တတီၤပုၢ်ကီၢ်ဖိတဂၤပာ်အသးလၢ ကဒုးလံာ်ထီၣ်ပှၤလၢ သ့ၣ်ကဘျၣ်ဘီဘီတဘ့ၣ်လီၤ. လၢအလိၤန့ၣ်အိၣ်ဒီးလံာ်မဲာ်ဖျၢၣ်တဖၣ်လီၤ. လီၤဂာ်နီၢ်က့ဖိတဖၣ် ဒီးအိၣ်ဘံဘူစီၤဃာ်လီၤ. ယဖးတဘၣ်ဘၣ်. သနာ်က့ဖုဝါခိၣ်ထံၣ်တၢ်န့ၣ်ဒီး တဲဘၣ်ပုၢ်ကီၢ်ဖိန့ၣ်, တလိၣ်ဘၣ်, အဝဲသ့ၣ်တဖၣ်မ့ၢ်ဒၣ်ယပှၤတမှံၤလီၤ. ယနၢ်ပၢၢ်တဘျီဃီလၢပှၤလၢအဟဲနုာ်လၢတၢ်လီၢ်အံၤန့ၣ် ကဘၣ်လံာ်ဒီးသ့ၣ်ဘၣ်ဘီဘီဖိအံၤကိးဂၤလီၤ. ပထီၣ်တုၤကုၢ်ဒီခိၣ်တဘျီဃီ ဖုဝါခိၣ်တဲဘၣ်ပှၤ, ယကက့ၤကတဲာ်ကတီၤမုၢ်ထူၣ်တၢ်အီၣ်လၢသုဂီၢ်လီၤ. အခဲအံၤသုဟးကွၢ်ကီဝ့ၢ်အံၤ လၢတၢ်သဘျ့အပူၤသ့လံ. အဆၢကတီၢ်မ့ၢ်ဘၣ်ဒီး ယကမၢပှၤဖိသၣ်ဟဲကိးသုလီၤ. အခဲအံၤလဲၤကၣ်န့ၣ် ယၤဒီးဖုပနံာ်ကမှံထီၣ်လၢတၢ်သးခူတလ့ၢ်အပူၤလီၤ. တုၤခဲကနံၣ်အံၤ ပတထံၣ်ဘၣ်ဖုဝါခိၣ်အံၤအမဲာ်သၣ်နီတဘျီဒံးဘၣ်. ပအဲၣ်ဒိးသ့ၣ်ညါအမဲာ်သူမဲာ်သၣ်မၤသးဒ်လဲၣ်ဒ်လဲၣ်သနာ်က့ အဝဲတဃၣ်အသးလၢပအိၣ်နီတဘျီဒံးဘၣ်. မ့ၢ်ကတိၤတၢ်တကွၢ်ပမဲာ်ဘၣ်. မ့ၢ်ဆၢထၢၣ်အဝဲလဲၤလၢပမဲာ်ညါဝံၤမး ဆၢထၢၣ်လီၤ. ယၤဒီးဖုခံဂၤပပိာ်လီၤခံဒီးလဲၤနုာ်လီၤဆူဝ့ၢ်ပူၤလီၤ. ပှၤသ့ၣ်တဖၣ်န့ၣ် အကူအသိးမ့ၢ်ဒၣ်ဆ့ဝါဃးလီၤ. ပိာ်မုၣ်ပိာ်ခွါကူသိးဆ့ကိးဂၤလီၤ. မ့မ့ၢ်ပှၤပိာ်မုၣ်ကနီၤလ့လိဖိတဖၣ် အကူအသိးဖျါဝါကဆိအါတစဲးလီၤ. ဆ့တနီၤထါသးလၢထံပီၢ်အလုၢ်ဒီးတနီၤ ထါဝဲလၢလူၢ်ခွံလၢ်အလုၢ်လီၤ. ပှၤကိးဂၤအမဲာ်သၣ်ဖျါပှဲၤတၢ်ထဲတၢ်နံၤကမှံလီၤ. ဒီးပှၤဖဲအံၤတဖၣ်အဒုဒိၣ်ဒီးအိၣ်ထဲအဘီၣ်ဘီၣ်သိသိကိးဂၤဒဲးလီၤ. ပှၤလၢအဃဲၤတိကျ့ဃဲၤအ့ည့တအိၣ်နီတဂၤဘၣ်. အဝဲသ့ၣ်တဖၣ်အညၣ်တဝါဘၣ်ဆၣ် ပကွၢ်အီၤဒီးဖျါကဆွဲကဆှီဂ့ၤမးလီၤ. အခဲအံၤပဆၢထၢၣ်အိၣ်ဒံးလၢကျဲခီၣ်ထံးလီၤ. ဒီးလၢပဃၢၤန့ၣ်အိၣ်ဒီးထိၣ်ဖးဒိၣ်ဆီရဲၣ်လီၤသးတဂ့ၤလီၤ. ပကွၢ်ထိၣ်ဖးဒိၣ်တဖၣ် တမၤတၢ်နီတမံၤဘၣ် မၤသးဒ်သိးအိၣ်ခိးပှၤတဂၤဂၤလီၤ. ဖုစံးဘၣ်ယၤ, ကမ့ၢ်ပှၤပာ်အီၤလၢပှၤကဆါအီၤအဂီၢ်လီၤ. ဘၣ်ဆၣ်ယကွၢ်လၢအကပိာ်ကပၤဝးဝးဒီး ယတထံၣ်ပှၤဆါတၢ်နီတဂၤဘၣ်. ပတလဲၤဆူညါဒံးဘၣ်. ပတထံၣ်ဘူးထိၣ်ဖးဒိၣ်ဖးထီဒ်န့ၣ်အဃိ ယဆၢထၢၣ်ဒီးကွၢ်ကီထိၣ်တဖၣ်အံၤလီၤ. လီၤဂာ်ထိၣ်ကံၣ်လီၤ. သနာ်က့အနီၢ်ကစၢ်အိၣ်ထဲသိး ကဆီဖိတဒုညါ. ယကွၢ်ကီတၢ်န့ၣ်အဖၢမုၢ်ဒီး ယထံၣ်ပှၤသးပှၢ်တဂၤဟဲက့ၤထီၣ်လၢထံကျိနံၤဒီး လဲၤဃီၤဘျၢဘျၢဆူထိၣ်တဖၣ်အိၣ်အလီၢ်လီၤ. လဲၤတုၤဆူထိၣ်အခီၣ်ထံးတဘ့ၣ်အအိၣ်ဒီး ဖိလဲဝဲအကပၤလီၤ. ဒီးထိၣ်ဖးဒိၣ်တဘ့ၣ်န့ၣ် ကိၢ်လီၤလၢအခီၣ်ထံးလီၤ. အဝဲထီၣ်လၢအဖီခိၣ်ဝံၤဒီးထိၣ်န့ၣ် ဂဲၤဆၢထၢၣ်ကဒါက့ၤလီၤ. ပှၤသးပှၢ်န့ၣ် ထံၣ်ပကွၢ်လီၤထူၣ်အီၤ, ဒီးဖျါဘၣ်အီၤလၢပမ့ၢ်ပှၤတမှံၤလၢ ပတသ့ၣ်ညါနၢ်ပၢၢ်တၢ်နီတမံၤအဃိ အဝဲကိးဆိပှၤအီၤ, သုမ့ၢ်ပှၤတမှံၤတဖၣ်လီၤမးလဲၣ်. သုမ့ၢ်အဲၣ်ဒိးလဲၤဟးဆူဝ့ၢ်ပူၤ သုလဲၤဒီးကဘီယူၤတဖၣ်အံၤသ့လီၤ. တလိၣ်အဘူးအစ့ဘၣ်, တလိၣ်အဘူးအစ့ဘၣ်. တဲဒၣ်န့ၣ်ဝံၤဒီး ဒဲထိၣ်ဖးဒိၣ်အကပၤလၢအစုဖဲဒီး ထိၣ်ဖးဒိၣ်န့ၣ်ယူၤစိာ်အီၤဆူဝ့ၢ်ပူၤလီၤ. ထဲန့ၣ်ဒီးပကွၢ်လီၤပမဲာ်, အိၣ် တၢ်ဝဲန့ၣ်မ့ၢ်ဒၣ်ကဘီယူၤလီၤမးလဲၣ်. ယထံၣ်ယသံကွၢ်ဖု, ပကလဲၤဒၢးကွၢ်တဘီဧါ. ဖုသးမိၢ်လဲၤဒၢးအသးကဆီဒီလီၤ. သနာ်က့ပကွၢ်လၢထိၣ်ဖးဒိၣ်တဖၣ် မ့ၢ်တ့ၢ်ဘၣ်ပှၤတဘီဒု ပကိာ်ဘိကထီၣ်တဲာ် မ့တမ့ၢ် ပကတိာ်ခံကိာ်လီၤ. ယလဲၤကွၢ်ကွၢ်ဆူထိၣ်ဖးဒိၣ်အကပၤကယီယီလီၤ. ဘူးထီၣ်လၢအကပၤတဘျီဃီ တဘၣ်တဲလၢ ယကဖိးလဲၣ်အကပၤတဂ့ၤ, ထိၣ်တဘ့ၣ် တရ့ဃီၤအခိၣ်ဆူယအိၣ်တဘီ, ယကွၢ်မဲာ်ချံတဖျၢၣ်ကအိၣ်ထဲသိးပရၢသးညါလီၤ. ယဖုဘၣ်ယသးဒီး ယဟဲက့ၤဃ့ၢ်ဆူဖုအအိၣ်ချ့သဒံလီၤ. ဖုတဲမုၢ်က့ၤအသး, ဝ့ၢ်အိၣ်ဖဲပမဲာ်ညါလီၤ. တလိၣ်ပဒၢးကဘီယူၤဘၣ်. ပမ့ၢ်လဲၤလၢပခီၣ်ပထံၣ်တၢ်ဖျါဂ့ၤဒၣ်ခီ. ပလဲၤထီၣ်ဘူးထိၣ်ကဘီယူၤတဘူၣ်လၢၤဘၣ်. ပပိာ်လီၢ်ခံဒီးလဲၤနုာ်ဆူဝ့ၢ်ပူၤလီၤ. လၢကျဲလဲၤနုာ်ဆူဝ့ၢ်ပူၤအကပၤခီဘီဘီန့ၣ်အိၣ်ပှဲၤလၢာ်ကွံာ်ဒီးသ့ၣ်သူသ့ၣ်သၣ်ဒီးတၢ်ဒိးတၢ်လၣ်လီၤ. ပတထံၣ်ပှၤအိၣ်လၢ တထံၣ်ပှၤအိၣ် ပတထံၣ်ပှၤအိၣ်ဂၢၢ်ဂၢၢ်နီတဂၤဘၣ်. ပှၤကိးဂၤလဲၤထီၣ်က့ၤလီၤတၢ်တထံၣ်ဃီလီၤ. ပလဲၤတခီခီပကွၢ်ကီတၢ်သူတၢ်သၣ်တခီခီလီၤ. ဘၣ်တီတီပကွၢ်သ့ၣ်သၣ်တဖၣ် လီၤလိၢ်လီၤလးဘၣ်ပှၤဒိၣ်မးအဃိ ပစုဒုးကွၢ်လီၤထူၣ်ဒၣ်လဲာ်လီၤ. ပှၤလဲၤတၢ်တဂၤထံၣ်ပှၤဒီးတဲဘၣ်ပှၤ, သုမ့ၢ်မိၣ်အီၣ်အသး သုလဲၤန့ၢ်အီၤကလီလီသ့လီၤ. ပကွၢ်ကီသံၣ်သၣ်တဘျိးဘၣ်တဘျိးဒီး ပထံၣ်လၢသံၣ်သၣ်ကိးဘျိးဒဲး အကပၤန့ၣ်အိၣ်ဒီးကီၢ်လဲၢ်တဘ့ၣ်စုာ်စုာ်လီၤ. လၢအပူၤန့ၣ်အိၣ်ဒီးတၢ်ဖိတၢ်လံၤအါမံၤလီၤ. တနီၤမ့ၢ်ချိၣ်ကု ဒီးတနီၤမ့ၢ်ထူကိၣ်လိာ်ထဲသိးစုမုၢ်ဆၣ်, တနီၤမ့ၢ်စ့ကိၣ်လိာ်, ဒီးတနီၤမ့ၢ်လုၢ်ဟ့ကလ့ၤသ့ၣ်တဖၣ်လီၤ. ပကွၢ်ဒီးန့ၣ်ဒီးပနၢ်တပၢၢ်ဘၣ်. ဘၣ်မနုၤအဃိလၢ တၢ်သၣ်ဖူကပၤန့ၣ် ပှၤဘၣ်ဒီးကီၢ်လဲၢ်တဘ့ၣ်စုာ်စုာ်လဲၣ်. ပအဲၣ်ဒိးသ့ၣ်ညါလီၤ. အဃိယၤဒီးဖု ပလဲၤဃီၤဆူတၢ်လီၢ်စီဆှံယံၤဒီးကျဲကပၤဒီး ဆ့ၣ်နီၤလီၤဃဲကလာ်လီၤ. ဒီးပကွၢ်ဆူသ့ၣ်သၣ်တဘျိးန့ၣ်လီၤ. တုၤပကွၢ်ထံအီၤဒီး ပထံၣ်လၢပှၤပှ့ၤတၢ်ဖိသ့ၣ်တဖၣ် ကွၢ်တရူးသ့ၣ်သၣ်တပူၤဝံၤန့ၣ်ဝံၤဒီး ထုးထီၣ်သ့ၣ်သၣ်လၢအဘၣ်အသးဒီးဟးထီၣ်ဝဲလီၤ. တနီၤထုးထီၣ်သ့ၣ်သၣ်ဝံၤ လဲၤတ့ၢ်လီၤတၢ်လၢကီၢ်လဲၢ်ပူၤတမံၤမံၤဝံၤမးဟးထီၣ်ကွံာ်လီၤ. ပအဲၣ်ဒိးလဲၤကွၢ်ဘူးဘူးတံၢ်တံၢ်လီၤ. သနာ်က့ပလဲၤတဘူၣ်စ့ၢ်ကီးဘၣ်. လၢပသးပူၤတခီ ပလီၤဂာ်ပှၤခိဖိလၢလဲၤတုၤဝ့ၢ်ဒိၣ်ဝ့ၢ်ထီလီၤ. မ့ၢ်လၢပဖျါလီၤဆီအဃိ ပှၤဖိသၣ်တဒူၣ် ဟဲဃီၤလၢပကပၤဒီးကွၢ်ကီဝဲဒၣ်ပှၤလီၤ. တနီၤဆၢထၢၣ်ဒီးတနီၤဆ့ၣ်နီၤဒီးကွၢ်ထံပှၤလီၤ. ကွၢ်လီၤတံၢ်ပအီကံဒီးကွၢ်က့ၤအအီကံတဘျီဘျီ ဝဲလီၤတံၢ်လီၤဆဲးလီၤ. အဝဲသ့ၣ်တဖၣ်လၢအနီၢ်ဆံးလံၤလံၤတဖျါလၢတ့ၢ်အခိၣ်ဆူၣ်ဘၣ်, ပာ်ထီအခိၣ်ဆူၣ်ကိးဂၤလီၤ. ပမ့ၢ်ကွၢ်အဝဲသ့ၣ်ဒီး အဝဲသ့ၣ်နံၤကမှံထီၣ်လၢတၢ်မဲာ်ဆှးအပူၤတဆဲးဆဲးလီၤ. လၢအကျါပှၤဖိသၣ်လၢအကလုၢ်ကထါအါတဂၤသံကွၢ်ပှၤ, ဖါတံၢ်ဒီးဖု, သုဟဲလၢတၢ်လီၢ်ဖဲလဲၣ်. ဖုဒီးယၤပကွၢ်လီၤပမဲာ်, ပကဘၣ်စံးဆၢက့ၤဒ်လဲၣ် ပတသ့ၣ်ညါဘၣ်. ထဲန့ၣ်တဘျီဖုတဲ, ပဟဲလၢကဆီဒံၣ်သဝီလီၤ. ကဆီဒံၣ်, ဖိသၣ်တဖၣ်နၢ်ဟူသဝီအမံၤလၢကဆီဒံၣ်တဘျီဃီ, လီၤနံၤဘၣ်အဝဲသ့ၣ်နံၤလီၤကၢ်လီၤကုသီၣ်ကအီၣ်မးလီၤ. အဝဲဒၣ်သံကွၢ်ကဒီးပှၤ ကဆီဒံၣ်သဝီန့ၣ်အိၣ်ဖဲလဲၣ်. ဖုကွၢ်ယမဲာ် ကဘၣ်စံးဆၢက့ၤဝဲဒ်လဲၣ် တသ့ၣ်ညါဝဲလၢၤဘၣ်. ယတဲဒီးလၢထံထၣ် ဘၣ်တဲာ်ဘၣ်တီၤလၢပှၤသးပှၢ်တဂၤလဲၤတၢ်လၢကျဲမုၢ်ပူၤဒီး တဲဘၣ်ဆိပှၤဖိသၣ်လၢ ကဆီဒံၣ်သဝီန့ၣ်အိၣ်လၢကီၢ်လါလီၤ. တဲတၢ်န့ၣ်ဝံၤဒီးလဲၤတၢ်ဆူညါလီၤ. တုၤမ့ၢ်ပှၤဖိသၣ်တဖၣ်သ့ၣ်ညါဝဲဒၣ်လၢပဟဲလၢကီၢ်လါတဘျီဃီ အမဲာ်သၣ်ပှဲၤလၢာ်ကွံာ်ဒီးတၢ်ပျံၤတၢ်ဖုးဒီး ဃ့ၢ်ပြါကွံာ်ခဲလၢာ်လီၤ. လၢတၢ်လီၤကမၢကမၣ်ဖးဒိၣ်အပူၤ ယသံကွၢ်ဖု ဘၣ်မနုၤအဃိလၢပှၤဖိသၣ်တဖၣ်ပျံၤပှၤလဲၣ်. ဖုဝံၤအူပျးလၢအခိၣ်လီၤ. အခါဝဲန့ၣ် ပှၤလၢအတဲဘၣ်ဖိသၣ်လၢကဆီဒံၣ်သဝီန့ၣ်အိၣ်လၢကီၢ်လါလီၤတဂၤန့ၣ် လဲၤတုၤလၢပှၤတစဲးဖိလံလီၤ. ထံၣ်ပှၤဖိသၣ်တဖၣ်ဃ့ၢ်ပြါကွံာ်ခဲလၢာ်တဘျီဃီ အဝဲဟဲက့ၤဃ့ၢ်ကဒီးခီခီ, ကိးဆိက့ၤပှၤဖိသၣ်တဖၣ်ဒီးစံးဝဲ, တဘၣ်ပျံၤအဝဲသ့ၣ်တဂ့ၤ, တဘၣ်ပျံၤအဝဲသ့ၣ်တဂ့ၤ, ပှၤအိၣ်လၢကီၢ်လါတမ့ၢ် ပှၤအိၣ်လၢကီၢ်လါန့ၣ် တမ့ၢ်ပှၤလၢအလီၤပျံၤခဲလၢာ်ဘၣ်. ပှၤလၢအနုာ်လီၤဘၣ်လၢတၢ်လီၢ်အံၤန့ၣ် တမ့ၢ်ပှၤအုၣ်ပှၤသီဘၣ်အဃိ တဘၣ်ပျံၤအဝဲသ့ၣ်တဂ့ၤ. ဖါတံၢ်ကျဲးစၢးတဲနၢ်ပၢၢ်က့ၤအဝဲသ့ၣ်သနာ်က့, ပှၤဖိသၣ်တဖၣ်ဖျါလၢတနာ်အီၤလၢလၢပှဲၤပှဲၤဘၣ်. ဆၢထၢၣ်ကွၢ်ဆိက့ၤပှၤလၢအယံၤလီၤ. ဟဲက့ၤဘူးဒီးပှၤတဘူၣ်နီတဂၤလၢၤဘၣ်. ဖါတံၢ်တဂၤန့ၣ် ဟဲဆူပအိၣ်ဒီးတဲနၢ်ပၢၢ်က့ၤပှၤ, တဘၣ်သးအုးနီတမံၤတဂ့ၤ. ပှၤဖိသၣ်တဖၣ်အံၤ ပှၤသိၣ်လိတ့ၢ်အဝဲသ့ၣ်လၢ ပှၤအိၣ်လၢကီၢ်လါတဖၣ်န့ၣ် မ့ၢ်ပှၤအုၣ်ပှၤသီလီၤ. အဃိပျံၤသုလီၤ. သနာ်က့ပှၤလၢအလီၤပျံၤလီၤဖုးတဖၣ် ဟဲနုာ်လၢတၢ်လီၢ်အံၤတသ့ဘၣ်. မ့ၢ်လၢသုဟဲနုာ်သ့အဃိ သုတမ့ၢ်ပှၤလၢအကမၤကီမၤခဲပှၤဘၣ်. သနာ်က့ပှၤဖိသၣ်တဖၣ်တသ့ၣ်ညါထွဲတၢ်န့ၣ်ဘၣ်. တဲတၢ်န့ၣ်ဝံၤဒီး ဒ်အတၢ်လဲၤအိၣ်ဒီးဟးထီၣ်ဝဲလီၤ. ထဲန့ၣ်တဘျီ ယဝံၤယွၤပျးဖိသၣ်တဖၣ်လၢ ဒ်သိးအကဟဲက့ၤဆူပအိၣ်လီၤ. သနာ်က့ အဝဲသ့ၣ်ဟဲက့ၤမၤဘူးပှၤတဘူၣ်နီတဂၤလၢၤဘၣ်. ပအိၣ်ဖဲန့ၣ် ပဘၣ်ယိၣ်လၢကကဲထီၣ်တၢ်လီၤပျံၤလၢပှၤဖိသၣ်တဖၣ်အဂီၢ်အဃိ ပဟးထီၣ်လီၤ. ယတဲဘၣ်ဖု, ယမ့ၢ်သ့ၣ်ညါယကလီန့ၢ်ပှၤဖိသၣ်တဖၣ်လၢ ပဟဲလၢကီၢ်ကနၤဧၣ်လီၤ. ယတဲတၢ်တကတၢၢ်ဒံးဘၣ်, တၢ်ဒဲယမဲာ်သၣ်ဖးကလၤသီၣ်မးတီၢ်ဖးဒိၣ်ညါလီၤ. ယကမၢကမၣ်ဘၣ်ယသးဒိၣ်ဒိၣ်ကလဲာ်လီၤ. မ့မ့ၢ်ဖုတခီ, နံၤကမှံဒၣ်မိၢ်လ့မိၢ်လ့လီၤ. ယဘိးဘၣ်ဆါဒီး ယကွၢ်ယကပိာ်ကပၤဒီး ယတထံၣ်ပှၤနီတဂၤအဃိ ယသံကွၢ်, မတၤဒဲယကပိာ် ယဘိးဘၣ်ဝဲလဲၣ်ဖု. တၢ်လီၢ်ဝဲအံၤမ့ၢ်တၢ်သူတၢ်ပှီၤအလီၢ်န့ၣ် သ့ၣ်ညါကဆီဒီး နဘၣ်လီတၢ်ထဲန့ၣ်မး ယသ့ၣ်နီၣ်ထီၣ်က့ၤလၢ တၢ်လီၢ်အံၤ ပှၤလီတၢ်တသ့ဘၣ်လီၤ. တဘျီဃီယတဲဒီး အလၢ်လၢ်ဘၣ်ပလီၢ်က့ၤယသးတကဲး, ဘိးဘၣ်ဘၣ်ဒဲဘီဖုဧၢ ဆါဘီ ကျဲမုၢ်လၢပအိၣ်လၢအကပၤခဲအံၤ မ့ၢ်ကျဲလၢအကဆှၢပှၤဆူဝ့ၢ်ပူၤလီၤ. အခဲအံၤပတုၤဒံးဒၣ်ဖဲထံကျိနံၤတၢ်ဒုးစၢၤဒံးလီၤ. ကတုၤဝ့ၢ်ပူၤအဂီၢ် ပဘၣ်လဲၤဒံးတၢ်တစဲးဖိဒံး. သနာ်က့ပကွၢ်ဆိကီးဝ့ၢ်ဖျါဘူးဘူး ဖိလီၤ. ကျဲမုၢ်အံၤ က့ၤခီဂာ်တီတီတၢ်လုၢ်ကပၤလီၤ. တၢ်လုၢ်ဒီခိၣ်အိၣ်လၢစုထွဲတခီ, ဘံလီၢ်ကဒိကဒိဆူၣ်ဆူၣ်စ့ၣ်တခီပၤန့ၣ်လီၤ. ဟံၣ်သ့ၣ်ထဲသီတုၤသီတဖၣ် ဘၣ်တၢ်သူၣ်လီၤအီၤလၢကျဲမုၢ်အကပၤခီဘီဘီလီၤ. လၢဟံၣ်ဒီးကျဲမုၢ်အဘၢၣ်စၢၤန့ၣ် အိၣ်ဒီးဖီကရၢၢ်တဖၣ်လီၤ. လၢဖီကရၢၢ်အပူၤ ဖီအလွဲၢ်အိၣ်အါမးလီၤ. လီၤဆီဒၣ်တၢ် ဖီဂီၤဖီဘီတဖၣ် အထံ